ကဲကဲဟီၣ်ခိၣ်ချၢအံၤ ပှၤလၢကဒုးအိၣ်ထီၣ်တၢ်ဒုးဟီၣ်ခိၣ်တၢ်ဒုးသၢဘျီတဘျီန့ၣ် မ့ၢ်ဝဲဒၣ်ပှၤ အိၣ်ဒၣ်ထံကီၢ်ဃုဘ့ၣ်န့ၣ်လီၤ. ဒီးထံကီၢ်ဃုဘ့ၣ်အကျါန့ၣ် တတၢတဘ့ၣ်န့ၣ်မ့ၢ်ဝဲဒၣ် အဝဲ Russia ဒ်နီၣ်တယၢ်ဖျါထီၣ်အသိးန့ၣ် အဝဲမ့ၢ်ဝဲဒၣ် Russia အဃိသတးန့ၣ် နုာ်လီၤဒုးဝဲဒၣ် Ukraine ဖဲနုာ်လီၤဒုးဝဲဒၣ် Ukraine ဆၢကတီၢ်န့ၣ် အမဲရကၤ နုာ်လီၤစ့ၢ်ကီးဒီးမဟာမိတ်အဃိသတးန့ၣ် ကဲထီၣ်ဒၣ်တၢ်ဘၣ်တံာ်တာ် လၢဟီၣ်ခိၣ်အမဲာ်ဖံးခိၣ် တၢ်ဒုးတၢ်ယၤသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ် Russia ဒၣ်ထံဖိကီၢ်ဖိဒီး Russia ဒီးအသုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ဒီးအဝဲန့ၣ် ပှၤကဒုးအိၣ်ထီၣ်ဒၣ်တၢ်ဒုးတၢ်ယၤဟီၣ်ခိၣ်တၢ်ဒုးခံဘျီဘျီန့ၣ်မ့ၢ်ဒၣ် တရူး, တရူးန့ၣ် ပထံၣ်ဘၣ်လၢ အဝဲန့ၣ်ဒ်သိးလၢ Taiwan တၢ်ဂ့ၢ် ဒီး South China Sea တၢ်ဂ့ၢ် သ့ၣ်တဖၣ်န့ၣ် အဝဲန့ၣ်န့ၣ် နုာ်လီၤဒုးဝဲဒၣ်တၢ်သ့န့ၣ်လီၤ. ခီဖျိလၢအဝဲန့ၣ် Taiwan ဟီန့ၣ် ဘၣ်တၢ်မၤစၢၤလၢအမဲရကၤန့ၣ် Joe Biden မၤစၢၤအီၤအဃိသတးန့ၣ် အဝဲကဲထီၣ်တၢ်ပ့ၢ်ဆၢ ဆိထီၣ်ဝဲဒၣ်လၢတဖုဒီးတဖုအဘၢၣ်စၢၤအဃိသတးန့ၣ် အကဲထီၣ်ဝဲဒၣ်တၢ်ကီတၢ်ခဲ လၢဟီၣ်ခိၣ်တၢ်ဒုးသၢဘျီတဘျီန့ၣ် သ့ဝဲဒၣ်န့ၣ်လီၤ. အဝဲကတဲာ်ကတီၤထီၣ်သးလၢကျိချံဝၣ်ချံကဘီယူၤသ့ၣ်တဖၣ်န့ၣ် အိၣ်ဝဲအါမး, ဒီးကီၢ်သၢဘ့ၣ်တဘ့ၣ်န့ၣ်မ့ၢ်ဝဲဒၣ် North Korea, North Korea န့ၣ် ပထံၣ်ဘၣ်လၢအဝဲန့ၣ်တလီၢ်လီၢ်န့ၣ် အဝဲမၤကွၢ်ဝဲဒၣ်ကျိချံပှၤသး အခိၣ်နၢ်န့ၣ်မ့ၢ်ဒၣ်အခိၣ်နၢ်လၢအညါကၢ်လီၤ. ဒီးမၤကွၢ်ဝဲဒၣ်ကျိချံကျိသးဒီးအသုးမုၢ်သံၣ်ဘိသ့ၣ်တဖၣ်မၤအါထီၣ်ဝဲ, ဒီးကတဲာ်ကတီၤထီၣ်သးလၢတၢ်ဒုးတၢ်ယၤသ့ၣ်တဖၣ်, အဝဲဒီးမ့ၢ်စ့ၢ်ကီးပှၤလၢအအိၣ်ဒီး nuclear သ့ၣ်တဖၣ်န့ၣ်လီၤ. အဝဲန့ၣ် တၢ်ဒုးတၢ်ယၤလၢခါဆူမဲာ်ညါန့ၣ် ကမ့ၢ်စ့ၢ်ကီးထံကီၢ်တဘ့ၣ်လၢအဝဲန့ၣ် ပကတဲလၢ ကၠိဝဲဒၣ်ဟီၣ်ခိၣ်တၢ်ဒုးသၢဘျီတဘျီသ့ဝဲန့ၣ်လီၤ. ဒီးကီၢ်ဂၤတဘ့ၣ် Iran အဝဲန့ၣ်န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢ အတၢ်စုကဝဲၤန့ၣ်ဖးဂ့ၤညါ, သုးမုၢ်သံၣ်ဘိန့ၣ်ဖးဂ့ၤညါ, အိၣ်ဝဲဒၣ်လၢ Middle East တခီပၤ, ဒီးမ့ၢ်ဝဲဒၣ်ထံကီၢ်တဘ့ၣ်လၢ အတအိၣ်ဒီး nuclear ဘၣ်ဆၣ်နာ်က့ တၢ်သ့တၢ်ဘၣ်လၢအဂုၤအဂၤ ဒ်ပစံးတၢ်အသိး တၢ်စုကဝဲၤမ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. ဒီးတၢ်စုကဝဲၤဒ်သိးလၢ drone မ့ၢ်ဂ့ၤန့ၣ် အဝဲမၤစၢၤဝဲဒၣ် Russia န့ၣ် စ့ၢ်ကီးန့ၣ်အိၣ်ဝဲဒၣ်, အဝဲန့ၣ်မ့ၢ်စ့ၢ်ကီးထံကီၢ်တဘ့ၣ်လၢအတၢ်ပနီၣ်လၢကမၤဝဲဒၣ် ဟီၣ်ခိၣ်တၢ်ဒုးသၢဘျီတဘျီန့ၣ် ပတဲသ့လီၤ. အဝဲန့ၣ်မ့ၢ်ဒၣ်ထံကီၢ်ယဲၢ်ဘ့ၣ်တဘ့ၣ်, ထံကီၢ်ယဲၢ်ဘ့ၣ်တဘ့ၣ်န့ၣ် မ့ၢ်ဒၣ်ထံကီၢ်မတၤလဲၣ်န့ၣ် မ့ၢ်ဒၣ် India, ဒီး India န့ၣ် အတၢ်ဘၣ်ဂံာ်ဂူာ်အိၣ်ဒၣ်ဒီးတရူးခီဖျိလၢ Pakistan ထံဆၢကီၢ်ဆၢတၢ်ဘၣ်ဂံာ်ဂူာ်သ့ၣ်တဖၣ်န့ၣ် အဃိသတးန့ၣ် အဝဲ တၢ်ဒုးတၢ်ယၤအိၣ်ထီၣ်သ့မး, အဝဲမ့ၢ်ကွၢ်ထံလၢဟီၣ်ခိၣ်ချၢန့ၣ် ပှၤနီၣ်ဂံၢ်အါကတၢၢ်လၢဟီၣ်ခိၣ်ချၢန့ၣ် အိၣ်ဒၣ်တရူးဒီး India လီၤ. ပှၤပြၢလီၤအသးခံဖုန့ၣ် ဒီးအိၣ်ဝဲဒၣ်ဒီဖုဒီဂီၢ်န့ၣ်လီၤ. အဝဲသ့ၣ်တဖၣ်ဒီး ကမၤဝဲဟီၣ်ခိၣ်တၢ်ဒုးသၢဘျီတဘျီန့ၣ် ပတဲသ့လီၤ. အဝဲန့ၣ်မ့ၢ်ဒၣ်ထံကီၢ်ယဲၢ်ဘ့ၣ်တဘ့ၣ်, ဒီးထံကီၢ်လီၢ်ခံကတၢၢ်တဘ့ၣ်အံၤန့ၣ်မ့ၢ်ဝဲဒၣ် အမဲရကၤ, ဒီးအမဲရကၤန့ၣ် ပထံၣ်ဘၣ်လၢခဲအံၤန့ၣ် ဟးနုာ်လီၤလၢဟီၣ်ခိၣ်ချၢ ဒီဘ့ၣ်ဒီဘၣ်လၢ Ukraine မ့ၢ်ဂ့ၤန့ၣ် အဝဲမၤစၢၤဝဲလၢအံၣ်စရ့လးန့ၣ် မၤစၢၤဝဲ, ဒီးဆှၢစ့ၢ်ကီးဒၣ်သုးမုၢ်သံၣ်ဘိ ဆှၢစ့ၢ်ကီးဒၣ် အတၢ်ပီးတၢ်လီ ဆှၢစ့ၢ်ကီးဒၣ် အကျိချံပှာ်သးသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဘၣ်ဂံာ်ဂူာ်ဒီးတရူးန့ၣ်ဒီးပတဲသ့လီၤ. အဝဲန့ၣ်မ့ၢ်ဒၣ်ထံကီၢ်သ့ၣ်တဖၣ်လၢ အအိၣ်ဒီးတၢ်စုကဝဲၤဒိၣ်ထီလၢအကဒုးအိၣ်ထီၣ်ဝဲဒၣ် ဟီၣ်ခိၣ်တၢ်ဒုး သၢဘျီတဘျီန့ၣ် ပတဲသ့လီၤ. ဒီးလၢနမဲာ်ညါန့ၣ် ပကွၢ်က့ၤလၢထံကီၢ်သ့ၣ်တဖၣ်န့ၣ် မ့ၢ်ထံကီၢ်ဖးဒိၣ်လီၤ. ထံကီၢ်န့ၣ် ဒ်ပတဲကွၢ်အသိးန့ၣ် အဝဲ Russia န့ၣ်မ့ၢ်ဝဲဒၣ်ထံကီၢ်ဖးဒိၣ်တဘ့ၣ်, Russia န့ၣ်မ့ၢ်ဝဲဒၣ်ထံကီၢ်ဖးဒိၣ်တဘ့ၣ်လၢအလဲၤထီကတၢၢ်လၢဟီၣ်ခိၣ်ချၢ, ဒီးအိၣ်ဒီးတၢ်စုကဝဲၤ အိၣ်ဒီး nuclear အိၣ်ဒီးတၢ်လီၢ်တၢ်ကျဲလၢအဘၣ် အိၣ်ဒီးအသုးမုၢ်သံၣ်ဘိလၢအဂ့ၤ အိၣ်ဒီး nuclear power အိၣ်ဒီး ပကတဲ modern technology သ့ၣ်တဖၣ်န့ၣ် လဲၤထီၣ်လဲၤထီဝဲဖးဒိၣ်ညါ, အဃိသတးန့ၣ် ဒုးအိၣ်ထီၣ်ဒၣ်ဟီၣ်ခိၣ်တၢ်ဒုးသၢဘျီတဘျီသ့ဝဲန့ၣ်လီၤ. ခီဖျိလၢတၢ်ဘၣ်ကွၢ်ဆၢၣ်မဲာ်ဒီး အဝဲ US အမဲရကၤ ခီဖျိလၢ Ukraine တၢ်ဒုးသ့ၣ်တဖၣ်တၢ်တာ်တၢ်အဃိသတးန့ၣ် အဝဲဒုးအိၣ်ထီၣ်ဟီၣ်ခိၣ်တၢ်ဒုးသၢဘျီတဘျီသ့န့ၣ် ပတမၢလီၤတအိၣ်ဘၣ်မ့ၢ်နီၤ. န့ၣ်မ့ၢ်ဝဲဒၣ် democracy ထံကီၢ် ဒီး communist ထံကီၢ်န့ၣ်လီၤ. ဒီးထံကီၢ်န့ၣ် ပကတဲဒ်န့ၣ်အသိးန့ၣ် ဒ်သိးအဝဲန့ၣ် Russia န့ၣ် မ့ၢ်ထံကီၢ်ဖးဒိၣ်ဒီး တရူးစ့ၢ်ကီးန့ၣ် မ့ၢ်ထံကီၢ်လၢ ပှၤနီၣ်ဂံၢ်အါကတၢၢ်လီၤ. ဒီးအဝဲန့ၣ်န့ၣ် တၢ်စုကဝဲၤစ့ၢ်ကီးန့ၣ် လဲၤထီၣ်လဲၤထီ, ကီၢ်န့ၣ်လဲၤစ့ၢ်ကီး, ဒီးအမုၢ်ကျိၤဝဲၤကွာ်န့ၣ် လဲၤထီၣ်လဲၤထီစ့ၢ်ကီး, ဒီးပထံၣ်ဘၣ်လၢအတၢ်ဒိၣ်စိလၢဟီၣ်ခိၣ်ချၢန့ၣ် ပှၤလၢကတြီန့ၣ်အိၣ်ဒီးအမဲရကၤတဘ့ၣ်လီၤ. မ့မ့ၢ်ပှၤဂုၤပှၤဂၤန့ၣ် ပှၤတြီတန့ၢ်ဘၣ် ပတဲသ့ နကွၢ် ရှ့ၣ်ကၠံပ့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် တမ့ၢ်တၢ်လၢအစှၤဘၣ်, တမ့ၢ်ပှၤလၢအစှၤဘၣ်မး. အဃိသတးန့ၣ် ဒုးအိၣ်ထီၣ်ဒီးဟီၣ်ခိၣ်တၢ်ဒုးသၢဘျီတဘျီတၢ်ဘၣ်ဂံာ်ဂူာ် သံဝဲဒၣ်လၢထံကီၢ်ဖးဒိၣ်သ့ၣ်တဖၣ်န့ၣ်လီၤ. ဒီး North Korea စ့ၢ်ကီး မ့ၢ်ထံကီၢ်လၢဆံးဘၣ်ဆၣ်နာ်က့န့ၣ် တၢ်ကူၣ်ဘၣ်ကူၣ်သ့ပတီၢ်ထီၣ်ဘး, ဒီးပကတဲတၢ်စုကဝဲၤဒၣ်ပတီၢ်ထီၣ်ဘး, ဒီးဒ်န့ၣ်အသိးဒီးခိၣ်နၢ်ဒီးမ့ၢ်ပှၤလၢညါစၢ်, ဒီးအိၣ်ဒီးတၢ်ဆိကမိၣ်ဆိကမးလၢတပျံၤတၢ်နီတမံၤဘၣ်. ဟီၣ်ခိၣ်ချၢန့ၣ် မ့ၢ်ဘၣ်မၤလီၤပှီၢ်ဝဲဒၣ်လၢတဖျးမ့ၢ်အတီၢ်န့ၣ် မၤဝဲကဲမၤဝဲမုာ်, အဃိသတးန့ၣ် မ့ၢ်တၢ်လၢလီၤဘၣ်ယိၣ်ဒိၣ်မး လၢအဝဲန့ၣ် ထံဂုၤကီၢ်ဂၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ထံကီၢ်သ့ၣ်တဖၣ်လၢအကဒုးအိၣ်ထီၣ်ဝဲဒၣ်တၢ်ဒုးတၢ်ယၤ ဒီးတၢ်လီၤမုၢ်လီၤပှီၢ်လၢဟီၣ်ခိၣ်ချၢန့ၣ်လီၤ. ဒီး India စ့ၢ်ကီးန့ၣ် မ့ၢ်ကွၢ်ထံဂ့ၤန့ၣ် အဝဲ အထံအကီၢ်န့ၣ် မ့ၢ်ထံကီၢ်လၢဖးဒိၣ်လီၤ. ဒီး အဝဲန့ၣ်န့ၣ် မ့ၢ်ထံကီၢ်လၢဖးဒိၣ်, ဒီးအိၣ်ဒီးအပှၤနီၣ်ဂံၢ်နီၣ်ဒွးလၢအါ ဒီးပှၤကူၣ်ဘၣ်ကူၣ်သ့စ့ၢ်ကီးအါ, အဃိသတးန့ၣ် ဒုးအိၣ်ထီၣ်ဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် အါမး, ဒီးလၢပီၣ်လဲၣ်စ့ၢ်ကီးန့ၣ် ပၢဝဲဒၣ်န့ၣ်အါမး, အဃိသတးန့ၣ် ကဲထီၣ်ဝဲတၢ်ဘၣ်ယိၣ်သ့ ကမၤလီၤ ကဒုးအိၣ်ထီၣ်ဝဲတၢ်ဒုးတၢ်ယၤအဂီၢ်မးနီၤ. ဒီးဒ်န့ၣ်အသိးလၢအဝဲန့ၣ် Iran စ့ၢ်ကီး, Iran န့ၣ် အဝဲလၢအသုးခိၣ်ကျၢၢ်လၢ Soleimani တသံဒံးဘၣ်ဆၢကတီၢ်န့ၣ် အိၣ်ဒီးတၢ်ကတဲာ်ကတီၤသးဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးလီၤဆီဒၣ်တၢ်လၢ India ဒီးမ့ၢ်ဒၣ် democracy ထံကီၢ်လီၤ. ဘၣ်ဆၣ်သနာ်က့န့ၣ် တၢ်ဘၣ်ဂံာ်ဂူာ်န့ၣ် အိၣ်ဒီးတရူးဒိၣ်ဒိၣ်မုၢ်မုၢ်လီၤ. ခီဖျိလၢအဝဲန့ၣ် Pakistan ဒ်ယတဲအသိးန့ၣ် Pakistan အဝဲန့ၣ် ဒ်သိးကစၢၢ်အဟးရၤရၤန့ၣ် အဝဲန့ၣ်အတၢ်ဘၣ်ယိၣ်အိၣ် လၢတၢ်ဘၣ်ဂံာ်ဂူာ်လၢနၤပြၢယၤပြၢ နၤလဲၤယၤလဲၤ နၤက့ၤယၤက့ၤ နၤဘိၣ်ယၤဘိၣ်အဖီခိၣ် အဃိသတးန့ၣ် မ့ၢ်ဝဲဒၣ်တၢ်ဘၣ်ဂံာ်ဂူာ်ဖးဒိၣ်လၢ အဝဲန့ၣ်ဟီၣ်ခိၣ်တဘ့ၣ်ယၤချၢန့ၣ်လီၤ. မ့ၢ်ဝဲဒၣ်ထံကီၢ်ဖးဒိၣ်သ့ၣ်တဖၣ်န့ၣ်လီၤ. ဒီးနမ့ၢ်ကွၢ်ထံက့ၤလၢအလီၢ်ခံကတၢၢ်တဘ့ၣ်န့ၣ် ဒ်အမဲရကၤဟီဒီးမ့ၢ်ဒၣ်ထံကီၢ်ဖးဒိၣ်တဘ့ၣ် အနီၣ်ဂံၢ်နီၣ်ဒွးဒီးအါ တၢ်စုကဝဲၤဒီးဂ့ၤ ဒီး nuclear ဒီးအိၣ်လၢပှဲၤလီၤ. ဒီးတကးဒံးဘၣ်န့ၣ် ပထံၣ်ဘၣ်လၢခဲအံၤန့ၣ် ဟးနုာ်လီၤလၢပှၤထံပှၤကီၢ်န့ၣ်အါကတၢၢ်လီၤ. အဝဲန့ၣ် ဒ်သိး အဝဲန့ၣ်ဟဲဒုးအိၣ်ထီၣ်ဒီးသိး Indo-Pacific န့ၣ် ကိးဒၣ်လၢ AUKUS တမ့ၢ်ဂ့ၤ, အဝဲန့ၣ် Quad တမ့ၢ်ဂ့ၤ, န့ၣ် Quad တမ့ၢ်ဂ့ၤ ဒီးအဝဲန့ၣ် AUKUS တမ့ၢ်သ့ၣ်တဖၣ်မ့ၢ်ဂ့ၤနီၤ, အဝဲန့ၣ် တနံၤတနံၤန့ၣ် သူဝဲတၢ်ဖိတၢ်လံၤ တၢ်ပီးတၢ်လီတၢ်စုကဝဲၤသ့ၣ်တဖၣ်န့ၣ် လၢာ်တစှၤဘၣ်. တၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် အမဲရကၤတၢ်မၤလၢကထီဒါဝဲဒၣ်တရူးဒီး ပကွၢ်လၢတၢ်ဖံးတၢ်မၤခဲလၢာ်န့ၣ် တၢ်သ့ၣ်တဖၣ်န့ၣ် ဒုးအိၣ်ထီၣ်ဒီးဟီၣ်ခိၣ်တၢ်ဒုးသၢဘျီတဘျီသ့ဝဲဒၣ် ခီဖျိလၢအိၣ်ဒီးတၢ်စုကဝဲၤတဆီၣ်လီၤသးနီတပၤဘၣ်. တၢ်စုကဝဲၤဒုးလၢထံဒီးအိၣ် လၢခိဒီးအိၣ် လၢကလံၤကျါဒီးအိၣ် အိၣ်ခဲလၢာ်ခဲဆ့လီၤ. အားလုံးကျေးဇူးတင်ရှိပါတယ်ခင်ဗျာ။ ဘျုးလၢသုကွၢ်တၢ်အဃိန့ၣ်လီၤ.